ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တၢ်ကစီၣ်တခါအံၤ ဟဲတိၢ်လီၤကဒီးသးလၢဘၣ်ဃးလၢထံရူၢ်ကီၢ်သဲးအတၢ်ကစီၣ် လၢ ข่าวสด ပာ်လီၤဝဲ 22 မံးနံး ပကတဲမးလၢ opposition အခိၣ် လၢအမံၤလၢ Teng Natthapong တဂၤ လၢအမ့ၢ်ဝဲဒၣ်ပှၤလၢအထီၣ်က့ၤလၢ คุณพิธา အလီၢ်န့ၣ်, ဒီးအတၢ်ဟ့ၣ်ကူၣ်ဝဲဒၣ်ပဒိၣ် ခံဂၤတဂၤန့ၣ် မ့ၢ်ဝဲဒၣ် พิธา ลิ้มเจริญรัตน์ အဝဲအိၣ်ဝဲဒၣ်လၢကီၢ်အမဲရကၤ မ့ၢ်သရၣ်သိၣ်လိတၢ်, ဒီးတၢ်ကစီၣ်သန့နီၣ်ဂံၢ် 3 န့ၣ် ကိးဃီၤအီၤလၢအဝဲကဟးက့ၤ, ဒီးကဘၣ်တၢ် interview အီၤ, ဒီးအဝဲဒၣ်ဟးက့ၤဝဲဒၣ် လၢစီၤရၤယုၣ်အဆီၣ်မူးမူးနီၢ်နီၢ်, ပှၤခံဂၤအတၢ်ထံၣ်န့ၣ် ဒီးထံရူၢ်ကီၢ်သဲး ဒီးတၢ်ကီတၢ်ခဲလၢဘၣ်သဂၢၢ်လၢမုၢ်မဆါတနံၤညါအံၤ လၢကီၢ်ကၠီၣ်တဲၣ်ဘၣ်သဂၢၢ်ဝဲ, ဒီးတၢ်ဖီၣ်ဆၢက့ၤ Cambodia မ့ၢ်တၢ်လၢအကြၢးဧါ, တၢ်သံကွၢ်ကြၢး, ဒီးမ့ၢ်တၢ်လၢအကဂ့ၤထီၣ်ခါဆူညါအဂီၢ်ဧါ, မ့ၢ်တၢ်လၢကလီၤတတြူာ်ဧါန့ၣ် ပကလဲၤကွၢ်သကိးဝဲဒၣ် ပှၤစၢၤသွဲၣ်သီခံဂၤ လၢပှၤတဟ့ၣ်ခွဲးဟ့ၣ်ယာ်အီၤလၢကကဲဝဲဒၣ် government ဘၣ်, ဘၣ်မတၤဒ်လဲၣ် ပှၤပျံၤအဝဲသ့ၣ် အတၢ်ဆိကမိၣ်ဒီးအတၢ်ကူၣ်န့ၣ် ပှၤတချုးအတၢ်ဘၣ်, ဘၣ်မတၤဒ်လဲၣ် ပှၤသ့ၣ်တဖၣ်အံၤ ဖျိထီၣ်ဝဲဒၣ်လၢထံချၢကီၢ်ချၢ ဒီးအိၣ်ဒီးတၢ်ထ့သိးတုၤသိး မ့ၢ်တၢ်လၢအရ့ဒိၣ်လၢအဝဲသ့ၣ်အတၢ်ပာ်လီၤသး ပကတဲမးကလဲၣ် ကၠီၣ်တဲၣ်ကိးဝဲ อุดมการณ์ တဒ်သိးဘၣ်နီၤ, တၢ်ပာ်လီၤသးတဒ်သိးဘၣ်အဃိသတးန့ၣ် ယအဲၣ်ဒိးဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်ကညီဖိ လၢပှၤခံဂၤအတၢ်ကတိၤလၢအတၢ်ဟ့ၣ်ကူၣ်ဟ့ၣ်ဖးဝဲဒၣ် ကီၢ်ခိၣ်ဖဲထီထၣ်, ဘၣ်မတၤဒ်လဲၣ်နီၤ ပှၤခံဂၤအံၤ မ့ၢ်ပှၤလၢအညါဝဲဒၣ်တဖးဃီဒီးကီၢ်ခိၣ်ဖဲထီထၣ်, မ့မ့ၢ်လၢဖံထါန့ၣ် စံးဝဲဒၣ်လၢ ကီၢ်ခိၣ်ဖဲထီထၣ်န့ၣ် ဟ့ၣ်ဂံၢ်ဟ့ၣ်ဘါသးထီဘိလီၤ လၢသးကကဲထီၣ်ဝဲဒၣ်ကီၢ်ခိၣ်, ဘၣ်ဆၣ်သနာ်က့ ထံကီၢ်တၢ်ပၢတၢ်ပြး government ထံရူၢ်ကီၢ်သဲးအတၢ်ဂီၤစုဂီၤခီၣ်န့ၣ် အဃိသတးန့ၣ် တဘၣ်လိာ်သးဒီးတၢ်ထံၣ်ဘၣ်ဒီး တကဲထီၣ်ဝဲဘၣ်အမဲာ်ညါန့ၣ် ပှၤစံၣ်ညီၣ်ဝဲအီၤလၢအကဘၣ်ပတုာ်ကွံာ်ဝဲဒၣ်အနံၣ် 10 နီၤ, မ့မ့ၢ်လၢခါအံၤ အပုၢ် ပကိးမးလၢ တမ့ၢ်လၢအကစၢ်ပုၢ်ဘၣ်မး, အဃိသတးန့ၣ် ပှၤစၢၤသွဲၣ်သီတဂၤလၢဖီၣ်ထီၣ်က့ၤလၢ ဖံထါအလီၢ်န့ၣ် အတၢ်စံးတၢ်ကတိၤမ့ၢ်တၢ်ဒ်လဲၣ် ဒီးဖံထါအတၢ်ဟ့ၣ်ကူၣ်လၢတၢ်ကစီၣ်သန့ဖးဒိၣ်ဆူကီၢ်ခိၣ်န့ၣ် မ့ၢ်တၢ်ဒ်လဲၣ်, ပကလဲၤကွၢ်သကိးန့ၣ်တက့ၢ် ဒီပုၢ်ဝဲၢ်သ့ၣ်နီၤ. OK, လဲၤဆူအမဲာ်ညါ ပကစးထီၣ်ဆိလၢအပုၢ်တဂၤ, ပတဲမးစၢၤသွဲၣ်သီလၢ Teng Natthapong အဝဲမ့ၢ်ဝဲ opposition အခိၣ်တဂၤနီၤ, လၢ ယကတဲလၢအဖုၣ်လီၤနီၤ, Teng Natthapong န့ၣ်နီၤ စံးဝဲဒၣ်ဒ်အံၤနီၤ, ပဒိၣ်လၢအမ့ၢ် government န့ၣ် အဝဲပျၢ်ဝဲဒၣ်တၢ်စိတၢ်ကမီၤလၢသုးမုၢ်ဒိၣ်အစုပူၤခဲလၢာ်ခဲဆ့ မ့ၢ်တၢ်လၢအဘၣ်ဧါ, တၢ်စံးဆၢန့ၣ်မ့ၢ်တၢ်လၢအဘၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဘၣ်ဃးလၢ Cambodia ကၢ်ပူၤဆါနီၤ ဒီးကီၢ်ကၠီၣ်တဲၣ်အတၢ်ဝဲဒၣ်ဘၣ်ဂံာ်ဂူာ် တၢ်ဆီၣ်သနံးသ့ၣ်တဖၣ်, ဒီး Teng Natthapong န့ၣ် စံးကဒီးဝဲ မ့ၢ်တၢ်လၢအလီၤပျံၤစ့ၢ်ကီးနီၤ, ကသူၣ်ထီၣ်ဝဲတၢ်အိၣ်သးန့ၣ် ကနးထီၣ်နးထီၣ်ဝဲဒၣ်န့ၣ်လီၤ. ဒီး ဆူမဲာ်ညါန့ၣ် ကွဲးဝဲဒၣ်နီၤ သုးမုၢ်ဒိၣ်ဆၢတဲာ်လၢကပံးဝဲဒၣ်ကျဲသ့ၣ်တဖၣ်နီၤ လၢ Cambodia ကီၢ် ဒီးယိၤကီၢ်ဆၢန့ၣ် ကီၢ်ရ့ၣ်ခဲလၢာ်ခဲဆ့န့ၣ် နွံဘ့ၣ်နီၤ တၢ်လီၢ်ကိးတီၤဒဲး အတၢ်ဂ့ၢ်တၢ်ကျိၤလၢတၢ်သူၣ်တၢ်စိတၢ်ကမီၤတခါလၢဟ့ၣ်လီၤလၢသုးမုၢ်ဒိၣ်စုပူၤအံၤ မ့ၢ်ဝဲဒၣ် တၢ်ကထိၣ်ဟူးထိၣ်ဂဲၤထီၣ်တၢ် စုဆူၣ်ခီၣ်တကးနီၤ, တမ့ၢ်တၢ်လၢ တမ့ၢ်ထဲလၢပှၤ Cambodia ဘၣ်နီၤ, ဘၣ်ထွဲဘၣ်ဃးဃုာ်ဒီးမုၢ်ကျိၤဝဲၤကွာ်လၢကီၢ်ကၠီၣ်တဲၣ်ပူၤခဲလၢာ်ခဲဆ့နီၤ, ဒီးအိၣ်ဒီးတၢ်ဘၣ်ယိၣ်လၢကကဲထီၣ်ဝဲဒၣ်တၢ်အိၣ်သးလၢအကလီၤရၢၢ်လီၤစၢၢ်အါနီၢ်မ့ၢ်အလီၢ်န့ၣ်လီၤ. Teng Natthapong စံးဝဲဒၣ်ဒ်န့ၣ် ပကလဲၤကွၢ်ကဒီးဝဲဒၣ်လၢ ဖံထါ အတၢ် နီၢ်ကီၢ်တၢ်ကစီၣ်ဒုးဖးထီမး ယဖးဝံၤလံဒီး အမ့ၢ်ဝဲတၢ်ဒ်အံၤ ဖံထါန့ၣ် ပှၤသံကွၢ်အီၤဟးက့ၤ တၢ်ကစီၣ်လီၤဖဲမဟါတနံၤတလဲၤလဲၤလီၤ. သနာ်က့ဒီး ယတတဲလီၤဘၣ်ဘၣ်မး. အဝဲဒၣ်သးကဘၣ်က့ၤကဒီးလၢကီၢ်ချၢနီၤ, အဃိသတးန့ၣ် ကဘၣ်က့ၤစဲး ပတဲယလဲၣ် မၤတၢ်အၢၣ်လီၤဒီး Harvard ကဒီးလၢအမ့ၢ်သရၣ်သိၣ်လိတၢ် special သရၣ်လၢဘၣ်ဃးထံရူၢ်ကီၢ်သဲးတကပၤ, အမ့ၢ်ပှၤဖးဒိၣ်တဂၤညါ, ဒီးလၢအတၢ်ကတိၤအဖီလာ်န့ၣ် ပှၤ comment ဝဲဒီဒူၣ်ဒီထၢလၢအဝဲဒၣ်ကီၢ်ကၠီၣ်တဲၣ် လိၣ်ဘၣ်ကီၢ်ခိၣ်ဒ်အံၤလီၤ. ပအဲၣ်ဒိးပသးအိၣ်နၤ မၤနဖှဲး နတလီၤဘၣ်နာ်က့ နဖှဲးလီၤပှဲၤဘျီပှဲၤဘျီ ပကဆွံနၤလီၤ. မ့ၢ်အဝဲတဒူၣ်န့ၣ် ပတၢ်နာ်န့ၢ်အဝဲသ့ၣ်တအိၣ်လၢၤဘၣ်. ဒီးခီဖျိလၢအပျံၤနၤအဃိ, ခီဖျိလၢအပျံၤနၤအဃိ တဒုးကဲထီၣ်နၤဘၣ်. ဂုာ်ကျဲးစၢးဂီၤစုဂီၤခီၣ်ဘျးလီၤပျံၤကူၣ်တံၢ်လီၤသ့ၣ်လၢနကျဲသ့ၣ်တဖၣ်လၢနကလဲၤနကမၤလၢကီၢ်ကၠီၣ်တဲၣ်အဂီၢ်န့ၣ်လီၤ. ခဲကီၢ်ကအိၣ်ဒီးတၢ်ပဲာ်ထံနီၤဖးတစဲးဖိနီၤ, ယကပဲာ်ထံနီၤဖးလၢလၢပှဲၤပှဲၤလီၤ. ဒီပုၢ်ဝဲၢ် တၢ်ဂ့ၢ်လၢဖံထါ တကဲဘၣ် government ဘၣ်ဒီး People's Party မ့ၢ်ဂ့ၤ, ဒီး Move Forward မ့ၢ်ဂ့ၤ တကဲဘၣ် government ဘၣ် တၢ်ဂ့ၢ်မတၤဒုလဲၣ်. ပှၤဖီၣ်လီၤစုဒီးတဘူၣ်ဘၣ် တၢ်ဂ့ၢ်မတၤဒုလဲၣ် ခဲကီၢ်မးနီၤ. ကဲ ဖံထါန့ၣ် ပှၤသံကွၢ်အီၤ ဘၣ်မတၤဒုလဲၣ် လၢနတၢ်စံးတၢ်ကတိၤဟးထီၣ်ဖဲန့ၣ် တဲဝဲဒၣ်ဒ်အံၤ ပှၤဟံးန့ၢ်သးတၢ်ကတိၤထဲတကုာ်လီၤ. သုးအိၣ်လၢမတၤဒုအဃိလဲၣ်. သးစံးဆၢဝံၤလံဒီး သုးအိၣ်လၢကဘၣ်ဒီသဒၢထံကီၢ် ကဘၣ်ပၢပှၤထံဖိကီၢ်ဖိအသးသမူ ဒီးတၢ်န့ၢ်ဘျုးန့ၢ်ဖှိၣ် တၢ်ဘျုးတၢ်ဖှိၣ်လၢထံဖိကီၢ်ဖိ ကဘၣ်ဒီသဒၢဝဲ ကဘၣ်ဆီၣ်ဖျိးဝံၤဒုၣ်ဒါ ပှၤဟံးန့ၢ်သးတၢ်တကုာ်လၢ အိၣ်လၢမတၤဒုအဃိလဲၣ်. ဝံၤဘျီပှၤဟဲထီ ကထြၢထီၣ်က့ၤဝဲဒၣ် တမ့ၢ်တၢ်လၢအဘၣ်လီၢ်ဘၣ်စးဘၣ်. ပှၤလၢအဒိၣ်တုာ်ခိၣ်ပှဲၤတမၤဝဲဒ်န့ၣ်ဘၣ်နီၤ. စီၤရၣ်ယိၣ်သံကွၢ်အီၤ အဝဲဒၣ်စံးဆၢဝဲဒ်န့ၣ်စ့ၢ်ကီး, ဒီး ကျဲဟးထီၣ်န့ၣ်အိၣ်ပှဲၤဘိလဲၣ် နထံၣ်လၢအဂ့ၤကတၢၢ်န့ၣ် ပှၤသံကွၢ်ဝဲဖံထါ လံကရရးန့ၣ် တဲဝဲဒၣ်ကျဲဟးထီၣ်လၢအဂ့ၤကတၢၢ်န့ၣ် မ့ၢ်ဝဲဒၣ် ကီၢ်ခိၣ်ကမၣ်ဒီးကီၢ်ခိၣ်န့ၣ် တမ့ၢ်လၢ လါအီးတမ့ၢ်ဘၣ်, ခီဖျိလါအီးဟးထီၣ်ကွံာ်သးတထံၣ်ဃုာ်ဘၣ်, ထံကီၢ်လၢအလဲၤထီၣ်လဲၤထီ အိၣ်ဒီးလိၣ်ဒီးပာ်ဒီး မ့ၢ် democracy န့ၣ် တကြၢးတၢ်ကဲထီၣ်သးဒ်န့ၣ်ဘၣ်. အခီပညီ ကဘၣ်ပျိာ်ကွံာ်ဝဲတၢ်ပၢတၢ်ပြးခဲလၢာ်ခဲဆ့ ပြူၤကျါ ဖံထါတၢ်ထံၣ်နီၤ ဒီပုၢ်ဝဲၢ်နီၤ, ယကွၢ်တုၤလၢကတၢၢ်ကျါ ဒီးယကၠီၣ်တဲၣ်ကီးဝဲ ถอดออกมาเป็น การ ဝဲဒၣ်တၢ်ပဲာ်ထံနီၤဖးမး การวิเคราะห์ န့ၣ် အဃိသတးန့ၣ် ဖံထါအတၢ်ကတိၤန့ၣ် ကွၢ်ဝဲဒီးပှၤလၢအပၢတၢ်လၢကီၢ်ကၠီၣ်တဲၣ်ပူၤခါအံၤ ဖးဒိၣ်ဖးလံၤန့ၣ် မ့ၢ်ထိၣ်သတြီၤဒုး ဖံထါဒီးအိၣ်ဝဲလၢတၢ်ဖီခိၣ်ကၢတလၢ မ့မ့ၢ်ပှၤပၢတၢ်ပြးတၢ်ခါအံၤန့ၣ် အိၣ်ဝဲ အဘုးတၢ်ဝဲဒီးဟီၣ်ခိၣ်ဒ့ဒီးတၢ်စိတၢ်ကမီၤဒီးအခံဆ့ၣ်နီၤသ့ၣ်တဖၣ် မ့မ့ၢ်ဖံထါတဆိကမိၣ်ဒ်န့ၣ်ဘၣ် ဒီပုၢ်ဝဲၢ်သ့ၣ်နီၤ. ဖံထါန့ၣ် စံးဝဲဒၣ်ကျဲဟးထီၣ်ဂ့ၤကတၢၢ်န့ၣ် ကီၢ်ခိၣ် အိၣ်ဒီးတၢ်ကတိၤစဲလၢကီၢ်ကၠီၣ်တဲၣ်ပူၤ မုၢ်နံၤမုၢ်သီဝဲန့ၣ် ပကဖျိးကွံာ်ပတၢ်ပၢတၢ်ပြး ဒီးပကဟ့ၣ်လီၤက့ၤလၢထံဖိကီၢ်ဖိစုပူၤ, ကဟ့ၣ်လီၤက့ၤန့ၣ် ခီဖျိလဲၣ်, ခီဖျိထံဖိကီၢ်ဖိန့ၣ် ကအိၣ်ဒၣ်ဝဲဒီးအခွဲးအယာ်လၢကဃုထၢထီၣ်ခိၣ်နၢ်တဘျီဒီး တမ့ၢ်လၢပမၤကအံၤ ဒ်လီၢ်လီၢ်ပဘုးတၢ်ဒီးဟီၣ်ခိၣ်ဒ့ဘုးတၢ်ဒီးတၢ်လၢပမိၣ်န့ၢ်သးလီသ့ၣ်တဖၣ်န့ၣ် အဝဲန့ၣ်ပှၤကလဲၤဃုထၢခိၣ်နၢ် ပှၤကလဲၤဆွံမဲန့ၣ် တၢ်တမုာ်ဘၣ်လၢပှၤထံဖိကီၢ်ဖိဘၣ်. ဒီးပှၤမၤတၢ်ကစီၣ်သံကွၢ်အီၤ ဘၣ်မတၤဒုလဲၣ် နထံၣ်ဒ်န့ၣ်လဲၣ်, ဒီးမၤလီၤကွံာ်တဂၤ ဒီးထုးထီၣ်ကွံာ်တဂၤ, ဘၣ်မတၤဒုလဲၣ် ကီၢ်ခိၣ်ခါအံၤန့ၣ် ဒီးအ party န့ၣ် အဝဲဘၣ်သဂၢၢ်ဝဲဒၣ်ဒီးကလံၤမုၢ်တွၤဒိၣ်, အဝဲမ့ၢ်ဖျိးကွံာ်တၢ်စိတၢ်ကမီၤဟ့ၣ်လီၤက့ၤလၢထံဖိကီၢ်ဖိန့ၣ် အဝဲဒၣ်တဒိးတၢ်ဃုထၢလၢၤဘၣ်သ့ၣ်သ့ၣ်, ဒီးဖံထါန့ၣ်စံးဆၢအီၤ နမၤမ့ၢ်ဂ့ၤဒီး တၢ်တယူၤထီၣ်ထီနၤဘၣ်န့ၣ်ဧါ. ဖံထါစံးဆၢဝဲတထံၣ်န့ၣ်လီၤ. နမၤမ့ၢ်ဂ့ၤခီပညီန့ၣ် နကဘၣ်ပျံၤတၢ်မတၤဒ်လဲၣ်, နဟ့ၣ်လီၤက့ၤတၢ်စိတၢ်ကမီၤလၢထံဖိကီၢ်ဖိစုပူၤန့ၣ် ထံဖိကီၢ်ဖိကထံၣ်နလုၢ်နပှ့ၤဒံး တၢ်ဃုထၢခါဆူညါတဘျီ, နမ့တမ့ၢ်ကီၢ်ခိၣ်ဘၣ်နာ်က့ နကကဲဘၣ်ဘျီၣ်ကရူၢ်လၢအမ့ၢ်စီၤစီၤ ဒီးနကမ့ၢ်ပဒိၣ်တကပၤတကပၤလၢအသ့ဝဲဒၣ်န့ၣ်လီၤ. ဒီးနမ့ၢ်မၤဒ်နသ့ၣ်ညါလၢကတွံလီၤဝဲနထံနကီၢ်လၢ တၢ်ပူၤဖးယီၤလံ လၢလပီၣ်လဲၣ်ပူၤလံန့ၣ် နမၤဒ်အဃိသတးန့ၣ် တမ့ၢ်တၢ်ဂ့ၤဘၣ်. ဒီးဖံထါစံးကဒီးဝဲတၢ်လၢကီၢ်ခိၣ်ဖဲထီထါန့ၣ် မ့ၢ်သးတံၤသးသကိး ဒီးလီၤဘၣ်လၢသးပုၢ်ဒီးအဝဲသ့ၣ် အအဲၣ်သးဒိၣ်မး လၢသးဃုထၢ တၢ်ဘၣ်တၢ်ဃုထၢဖဲ Move Forward Party န့ၣ် အတၢ်ဟ့ၣ်ဂံၢ်ဘါသးလၢသးကကဲဝဲဒၣ်ကီၢ်ခိၣ်န့ၣ်လီၤ. အဝဲဒၣ်န့ၣ်မ့ၢ်သးတကိး အတၢ်တကမၣ်ဘၣ်. တၢ်သံကွၢ်အိၣ်ဒီးမတၤတဂၤကမၣ်လီၤ. သရၣ်ဖးဒိၣ်တဂၤဟဲတဲဝဲဒၣ်ဒ်အံၤ, အိၣ်ပတုာ်တ့ၢ်အီၤလံ, နဖိမုၣ်တ ready သးလၢကကဲဝဲဒၣ်ကီၢ်ခိၣ်ဘၣ်. တပှဲၤမံၤဘၣ်နီၤ, တကဲဝဲဒၣ်ကီၢ်ခိၣ်ဘၣ်. နဃုဝဲဒၣ်နတၢ်စိတၢ်ကမီၤ ဒ်သိးနကဖီၣ်ဃာ်ကျၢၤ ဒ်သိးပှၤမၤဖျိးနၤသုတန့ၢ်ဂ့ၤန့ၣ် နမၢအီၣ်နာ်ဝဲဒၣ် ဖိသၣ်မုၣ်တဂၤလၢအမ့ၢ်စၢၤသွဲၣ်သီ အဟံၣ်ဖိဃီဖိအိၣ် အဖိအိၣ် တၢ်မုာ်တၢ်ခုၣ်ဒီးတၢ်ရ့လိာ်သးလၢဟံၣ်ပူၤဃီပူၤန့ၣ် အဝဲတၢ်န့ၣ် အလီၤမၢ်ကွံာ်ဝဲဒၣ် တၢ်အဲၣ်တၢ်ကွံဒီးတၢ်သးဝံၣ် သးဆၢလိာ်သးလၢတၢ်စံးတၢ်ကတိၤန့ၣ် လီၤမၢ်ကွံာ်ဝဲဒၣ် နတသးကညီၤနဖိအီၤ ဘၣ်မတၤဒ်လဲၣ် နဃုထဲနဘျုးဒၣ်ဝဲလဲၣ်. အဝဲသရၣ်ဖးဒိၣ်တဂၤအတၢ် comment မ့မ့ၢ်လၢဖံထါကဒီးတခီန့ၣ် အဝဲတဲဝဲဒၣ်နီၤ သုးန့ၣ် ပစံးထီၣ်ပတြၢၤသုးလၢ အတဂုာ်ဆူၣ်တၢ်စိတၢ်ကမီၤဘၣ် ဒီးပစံးထီၣ်ပတြၢၤသုးလၢအပၢၤဃာ်တၢ်ဘၣ်မတၤဒ်လဲၣ် အိၣ်ဒီးအလီၢ်လၤ အိၣ်ဒီးတၢ်စိတၢ်ကမီၤ တၢ်ကတိၤဒီးတၢ်ဟ့ၣ်လီၤတၢ်ကလုၢ်လၢကပံးဝဲဒၣ်ထံကီၢ်ဆၢခဲလၢာ်ခဲဆ့န့ၣ် ကဘၣ်မ့ၢ်ဝဲဒၣ်လၢကီၢ်ခိၣ် ခဲအံၤကီၢ်ခိၣ်ဟ့ၣ်လီၤကလုၢ်တဘူၣ်ဘၣ်. အးလီၤဝဲဒၣ်လၢသုးအစုပူၤ ကစုဒုဖိလၢတဖျါလၢတၢ်ကစီၣ်ပူၤဘၣ်. ဘၣ်မတၤဒ်လဲၣ် တၢ်ပျံၤဘၣ်ဝဲ Cambodia အကီၢ်ခိၣ်န့ၣ် အိၣ်ဝဲဒီးတၢ်ဘျုးတၢ်ဖှိၣ်န့ၣ် အကဒီကထၢသးလၢအပၢ်န့ၣ် ပှဲၤကထၢလၢာ်ဒုး အဖိမုၣ်န့ၣ်ကျၢၤလၢာ်တလၢာ်တသ့ၣ်ညါဘၣ်. ဖိမုၣ်ကဟးထီၣ်ကွံာ်ဒီးတအဲၣ်စ့ၢ်ကီးဘၣ်. ဒီး မ့ၢ်ဟးထီၣ်ကွံာ်ဘၣ်ဆၣ်သနာ်က့န့ၣ် ကဘၣ်တၢ်ဃုထၢထီၣ်က့ၤ တမ့ၢ်လၢအးလီၤတၢ်စိတၢ်ကမီၤ ဒီးဃုထၢထီၣ်ဘၣ်. ပှၤလၢအအဲၣ်ဒိးလီၢ်ဆ့ၣ်နီၤလၢပဒိၣ်ဖးဒိၣ်သ့ၣ်တဖၣ်န့ၣ် အလဲၤတီၣ်ဖျါထီၣ်အမဲာ်သၣ်နၤဒ့အၢ ယကအိၣ်ဒီးနၤ ယကမၤပှဲၤထီၣ်န့ၢ်န ဘျီၣ်ကရူၢ်အနီၣ်ဂံၢ်စီၤစီၤနီၣ်ဂံၢ် ဒ်သိးလၢနကကဲပဒိၣ်သ့ဒၣ်ဝဲဒ်လီၢ်လီၢ် ဘၣ်ဆၣ်ဟ့ၣ်ယၤလီၢ်ဆ့ၣ်နီၤအဝဲန့ၣ် တၢ်ပၢတၢ်ပြးဝဲန့ၣ်ဝဲန့ၣ် ဖံထါတဲဝဲဒၣ် အဘျုးတအိၣ်ဘၣ် ကထုးလီၤတထြုးက့ၤနထံနကီၢ်တၢ်နာ်န့ၢ်ဒံး. အခါအံၤန့ၣ် လၢကီၢ်အမဲရကၤမ့ၢ်ဂ့ၤ လၢအၤစံယၤမ့ၢ်ဂ့ၤန့ၣ် ထံၣ်နၤလၢနမ့ၢ်ပှၤလၢ အဘၣ်တၢ်ဆီၣ်တံၢ်မၤနၢၤအီၤလံ ဒီးနမ့ၢ်ပှၤလၢအဂၢၢ်တဂၤအိၣ်ဒီးတၢ်ဝံသးစူၤလံအဃိသတးန့ၣ် နကဘၣ်ဆိကမိၣ်မဲာ်ထံ တမ့ၢ်လၢ နကဃုထၢဟ့ၣ်လီၤပှၤလၢအတကြၢးဒီးတၢ်မၤဘၣ် အတၢ်ကူၣ်ဘၣ်ကူၣ်သ့တလိၤဘၣ်န့ၣ် ကလဲၤဝဲသးဒ်သိးကီၢ်ခိၣ်လၢအပၢ်မၢန့ၢ်ဆူၣ်အခါအံၤ ပကတဲမၤဒ်န့ၣ် နာ်က့န့ၣ် အဝဲအီၣ်မကြၢးဝဲဒၣ်ကီၢ်ခိၣ် ဘၣ်မတၤဒ်လဲၣ် အဝဲဒၣ်မ့ၢ်ကၠီၣ်တဲၣ်ကဝဲလူဖံလူနီၢ်န့ၣ်နီၤ ဒီပုၢ်ဒီဝဲၢ်ဒီတံၤဒီသကိးန့ၣ်လီၤ. တၢ်ဂ့ၢ်တၢ်ကျိၤဝဲကမၤသးဒ်လဲၣ် ဒီး ကီၢ်ခိၣ်အပၢ် คุณทักษิณ ชินวัตร န့ၣ် ကပျဲဝဲတုၤလၢ စံၣ်ညီၣ်ကွီၢ်ဘျီၣ်ဒိၣ်ဒီး တၢ်အီၣ်ကဘျံး တၢ်တြီဆၢ တၢ်ဒီသဒၢတၢ်အီၣ်ကဘျံးအီၣ်ကဘျၣ်ဆၢတဲလၢ နဘၣ်ပတုာ်လၢနတၢ်ဖံးတၢ်မၤလီၤန့ၣ် ဖံထါစံးဝဲဒၣ် အဃံအလၤဖဲလဲၣ်တမျိုးလဲၣ်. နမ့ၢ်ဟ့ၣ်လီၤက့ၤတၢ်စိတၢ်ကမီၤလၢထံဖိကီၢ်ဖိအစုပူၤခါအံၤန့ၣ် တၢ်ဃံတၢ်လၤတၢ်လၤတၢ်ကပီၤဒီးပှၤအဲၣ်နၤသ့ၣ်တဖၣ်န့ၣ် လၢအစှၤလီၤသ့ၣ်တဖၣ်ကအါထီၣ်သ့, ဒီး ပှၤကထံၣ်နလုၢ်နပှ့ၤဒိၣ်နီၢ်မ့ၢ်ဒံး နမၤတၢ်လၢ ပှၤတဂၤဂၤ ပှၤတဖုဖု ပှၤတကပၤပၤအဂီၢ်န့ၣ်လီၤ. နဒိၣ်တုာ်ခိၣ်ပှဲၤလံ, နမ့ၢ်ကီၢ်ခိၣ်လံ. အဃိသတးန့ၣ် အဲၣ်ဒိးဒုးဟ့ၣ်ကူၣ်ဟ့ၣ်ဖးဝဲဒၣ် government လၢ ပှၤလၢနပာ်ထီၣ်ခါခါအံၤတဒူၣ်ဒီး ကဟဲမၤတၢ်ဒိၣ် တမ့ၢ်လၢအရဲၣ်ကျဲၤဖ့ၣ်ဆ့တၢ်စိတၢ်ကမီၤန့ၣ်နီတမံၤဘၣ်. တၢ်လၢအနာ်နီၣ်န့ၢ်န့ၣ် Cambodia အတၢ်ဆါတၢ်ပှ့ၤ ကနးထီၣ်ဝဲလၢ Cambodia ကီၢ်လီၤဆီ ယိၤလၢကတြီဃီၤတၢ်ဖိတၢ်လံၤလၢကန့ၢ်ဘျုးန့ၢ်ဖှိၣ်န့ၣ် ကျိၣ်စ့ဝးတရံးလၢနကက့ၤသူအီၤလၢစ့တယာ်လၢတၢ်ခိတၢ်သွဲန့ၣ် ကလီၤစှၤဝဲဒၣ် မျးကယၤဆံးအါလဲၣ်န့ၣ် ပဒိၣ် ဘၣ် think နီၤ ဘၣ်ဆိကမိၣ်လီၤတံၢ်လီၤဆဲး ဒီးဘၣ်မၤဝဲ homework လီၤတံၢ်လီၤဆဲး တၢ်တကြၢးလၢသးသိၣ်လိအဝဲသ့ၣ်ဘၣ်. ဘၣ်မတၤဒ်လဲၣ် အဝဲသ့ၣ် မ့ၢ်အ့ၣ်ပျ့ၤသွဲဒီး မ့ၢ်ခီရီၣ်စဲၤ မ့ၢ်ရီၣ်ခီစဲၤဒီးအိၣ်ဒီးတၢ်စိတၢ်ကမီၤဖးဒိၣ်ဖးလံၤလံ. OK ကတၢၢ်လံပှဲၤန့ၣ် တၢ်ပဲာ်ထံနီၤဖးတစဲးဖိ ဘၣ်မတၤဒ်လဲၣ် ဖံထါတကဲဘၣ်ကီၢ်ခိၣ်လဲၣ်, ဘၣ်မတၤဒ်လဲၣ်လၢ Move Forward တကဲဘၣ်ကီၢ်ခိၣ်လဲၣ်, ဘၣ်မတၤဒ်လဲၣ်လၢ People's အ party တဘၣ်တၢ်ထုးကီၤလၢ government လဲၣ်. တၢ်ဂ့ၢ်န့ၣ် အိၣ်ဝဲဒၣ် တမ့ၢ်လၢယဃုထီၣ် ယတဃုထီၣ်နီတပၤဘၣ်နီၤ. အဝဲဒၣ် ကမၤလီၤစှၤဝဲဒၣ်သုးအနီၣ်ဂံၢ်, တၢ်ဂ့ၢ်လၢပှၤတူၢ်တန့ၢ်ဘၣ်န့ၣ် တၢ်ဒိၣ်စိလၢကီၢ်ကၠီၣ်တဲၣ်ပူၤလၢပသ့ၣ်ညါတၢ်န့ၣ် မ့ၢ်ဝဲသုးမုၢ်ဒိၣ် ကမၤလီၤစှၤဝဲ ဒီးကဟ့ၣ်ဒုးအါထီၣ်အလါလဲ, ဒီးဝံၤလံန့ၣ် အဘၣ်ထံးဝဲဒီးတၢ်ပၢတၢ်ပြးသုးသ့ၣ်တဖၣ်လၢ ပှၤသုးခိၣ်သုးနၢ်ဖးဒိၣ်ဒိးန့ၢ်ဝဲတၢ်ဘျုးတၢ်ဖှိၣ်ဒီးကတၢၢ်လီၤလၢဆ့ကၤထၢၣ်ပူၤန့ၣ် အဝဲန့ၣ်တခါ, တၢ်ဂ့ၢ်ခံခါတခါန့ၣ် အဝဲလဲၤထီၣ်ဘူးဘၣ်ဃးနူထီပြါသါနီၤ, လိၣ်ပာ်တၢ်ကမၣ် အမ့ၢ်အိၣ်ဒီးကဘၣ်ထီၣ်ရူၢ်ထီၣ်တ့ဒ်သိးပှၤသဝီဖိ, အဝဲအဲၣ်ဒိးဆီတလဲဝဲကန့ၣ်အဃိသတးန့ၣ် ပှၤတူၢ်ဝဲတန့ၢ်ဘၣ် ကီၢ်ကၠီၣ်တဲၣ် တ ready သးလၢကခါထီၣ်ခီၣ်လၢတၢ်ဂ့ၢ်တခါန့ၣ်အဃိဘၣ်. ဘၣ်မတၤဒ်လဲၣ် နူထီပြါသါန့ၣ် အိၣ်ဝဲဒၣ်လၢ รัฐธรรมนูญ ထံကီၢ်လၢအဒိၣ်ကတၢၢ်တဘ့ၣ်လၢအပၢပြး ဟ့ၣ်တၢ်ခွဲးတၢ်ယာ်အဖီခိၣ်ဒံး, နကထုးလီၤတကြဲးဒဲးလၢထံကီၢ်တဘ့ၣ်အဖီလာ်န့ၣ် န့ဆၢၣ်အတၢ်အိၣ်သးဒီးတၢ်လၢအမၤသးခါအံၤလၢထံကီၢ်တဘျုးဘ့ၣ် လၢကီၢ်ကၠီၣ်တဲၣ်မ့ၢ်ဂ့ၤ အကဲထီၣ်သးတသ့ဒံးဘၣ် ကဘၣ်လဲၤဝဲဒၣ်ကယီကယီ လၢတၢ်ဂ့ၢ်အဃိသတးန့ၣ် ပှၤတြီလၢကိးကပၤဒဲး. ဘၣ်ဆၣ်သနာ်က့ မုၢ်တနံၤညါအံၤ မုၢ်မဆါတနံၤညါအံၤ အဝဲဒၣ်ဆီတလဲက့ၤအ policy လၢတၢ်ရဲၣ်တၢ်ကျဲၤဒီး ကပာ်ဖှိၣ်ထီၣ်သးဒီး ကဖီၣ်လီၤစုကဆီထီၣ်ဝဲပဒိၣ်သ့ဝဲဒၣ်ဒီးပှၤလၢအတၢ်ထံၣ်လိၤလိာ်သးဒီးအီၤ, ဘၣ်ဆၣ်သနာ်က့ တထီၣ်ဘူးလၢနူထီပြါသါဒီးသုးမုၢ်ဒိၣ်အတၢ်မၤလၢအရ့ဒိၣ်သ့ၣ်တဖၣ် အခီပညီ ထံရူၢ်ကီၢ်သဲး အခီၣ်ထံးန့ၣ် အဝဲဖံထါကဘၣ်ဆီထီၣ်ဝဲဒၣ်ပဒိၣ်ဧဲ, ပှၤမၤဃုာ်အီၤတဘူၣ်နီတဂၤဒီး ပှၤကတိၤပျံၤကတိၤဖုး ဘၣ်မတၤဒ်လဲၣ် အ นโยบาย အ policy သ့ၣ်တဖၣ်န့ၣ် တလိၤလိာ်သးဒီးပှၤဖါတံၢ်လၢကါဃၢၤဘၣ်. အဃိသတးန့ၣ် ဖါတံၢ်လၢကါဃၢၤပျံၤတၢ်ပှၤတမၤဘၣ်. တုၤလၢဆီထီၣ်ပဒိၣ်တန့ၢ်ဘၣ်တဘျီဃီန့ၣ် တၢ်ခွဲးတၢ်ယာ်အိၣ်က့ၤဝဲလၢပှၤမၤစှၤနီၣ်ဂံၢ်ခံမ့ၢ်ဝဲဒၣ်ဖုၣ်အထါ အဝဲကိးဃီၤကွဲဃီၤဝဲဒီး တမၤသကိးတၢ်ဒီးသုးဘၣ် တမၤသကိးတၢ်ဒီးပှၤမဲရခီဆဲးဘၣ်. ဘၣ်ဆၣ်သနာ်က့ ဟ့ၣ်ဝဲအလီၢ်လၤမူဒါပြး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 အဃိသတးန့ၣ် မၤပူၤဖျဲးလိာ်သး အခီပညီ တၢ်ဂဲၤထံဂဲၤကီၢ်ဝဲအံၤန့ၣ် မၤသးဒ်သိးတရူးအတၢ်ဒုး တရူးအကီၢ်လၢညါ three kingdom အတၢ်ရဲၣ်တၢ်ကျဲၤ အဃိသတးန့ၣ် ဖံထါဒီးအပှၤသ့ၣ်တဖၣ်န့ၣ် ကဘၣ်စိာ်လီၤဝဲအသး မ့ၢ်တစိာ်လီၤသးဘၣ်န့ၣ် ကကဲပဒိၣ်တန့ၢ်ဝဲဘၣ်အဃိသတးန့ၣ် ခဲအံၤန့ၣ် ထဲနၢ်တဖိလၢ ဒီပုၢ်ဝဲၢ်တၢ်တဂၤအံၤ ဖီၣ်ထီၣ်က့ၤတၢ်ဖံးတၢ်မၤလၢဖံထါလီၢ်အဝဲကူသိးယိယိဖိ ဘၣ်ဆၣ်သနာ်က့ တၢ်ကူၣ်ဘၣ်ကူၣ်သ့ဒီးတၢ်ပ့ၢ်တၢ်ဆှးဒီးမူနီၢ်မ့ၢ်ပှၤစၢၤသွဲၣ်သီ အဝဲဒၣ်စိာ်က့ၤအသးဒီး ပကခိးကွၢ်ဘၣ်မး တၢ်ဃုထၢမ့ၢ်အိၣ်ထီၣ်ခါဆူညါန့ၣ် people ကကဲဘၣ်ကီၢ်ခိၣ်ဧါ, တကဲဘၣ်ဘၣ် မတၤတဂၤကဂီၢ်စုဂီၢ်ခီၣ်ဒ်လဲၣ်. ဒီးမ့မ့ၢ်ပှၤကါဃၢၤတတဲဘၣ် မ့ၢ်ဖီၣ်လိာ်သးဒီးသုးမုၢ်ဒိၣ်န့ၣ် ကဲဘၣ်ဝဲလီၤ ဟိပ့လီၤ. ခဲအံၤဘၣ်မတၤဒ်လဲၣ်လၢ ဖုၣ်ထါအလီၢ်ဆ့ၣ်နီၤန့ၣ် တဂၢၢ်တကျၢၤနီတမံၤလၢၤဘၣ်. ပာ်ထီၣ်နာ်က့န့ၣ် တဂၢၢ်ဘၣ် လဲၤသးတယုၢ်ဘၣ်. ခီဖျိလၢကီၢ်ခိၣ်ကဘၣ်တၢ်စံၣ်ညီၣ်တၢ်ကမၣ်ဒံး. Okay ပှဲၤန့ၣ်လီၤနီၤ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအါဒီးဝဲကညီဖိ.